ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တဝီညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ PPTV online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် Drone รัสเซียรุกล้ำน่านฟ้าโรมาเนีย เป็นสมาชิกนาโตรายที่สองที่ถูกละเมิด အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ Russia အ drone န့ၣ် လဲၤယူၤလီၤနုာ်ဝဲဒၣ်လၢ Romania အကီၢ်, အဝဲအံၤ တဲဝဲဒၣ်မ့ၢ်ဝဲဒၣ် NATO အထံကီၢ်ခံဘ့ၣ်တဘ့ၣ် လၢ Russia အ drone လဲၤယူၤနုာ်လီၤဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 15 9 2025 ဖဲဂီၤခီ 8 နၣ်ရံၣ်တီတီန့ၣ်လီၤ. အဝဲအံၤမ့ၢ်ဝဲဒၣ် Russia အတၢ်ဟူးတၢ်ဂဲၤတခါကဒီး, အနီၢ်ကီၢ်န့ၣ်ဒုး ယဆိကမိၣ်သးအပတီၢ်လၢ Russia ထံကီၢ် အ drone ကလဲၤယူၤကမၣ်ကျဲဒုး ယဆိကမိၣ်သးလၢအလဲၤသးတသ့ဘၣ်. အိၣ်ဒၣ်တၢ်လၢ အဘၣ်သးမၤဆဲးအဲၣ်တၢ်လီၤ လၢယတၢ်ဆိကမိၣ်ကန့ၣ်မ့ၢ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် Romania ပှၤ အဝဲဟဲထီၣ်ထီဒါတၢ်ရးလီၤ, ဒီးစံးဝဲဒၣ်လၢ Russia န့ၣ် အတၢ်မၤတခါအံၤ တအိၣ်ဒီးတၢ်ဟံးမူဟံးဒါဟံးတၢ်အိၣ်နီတမံၤဘၣ်. ယိၤတဲဝဲဒၣ် เป็นการกระทำที่ขาดความรับผิดชอบ အဃိသတးဒီးန့ၣ်ဒီး Romania န့ၣ် တဲဝဲဒၣ်လၢ Russia အ drone တဘ့ၣ် ဟဲယူၤလီၤနုာ်ဝဲဒၣ်လၢအကီၢ်ပူၤ ဖဲလၢ Russia န့ၣ် သူဝဲဒၣ် drone သ့ၣ်တဖၣ်န့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်လၢ Ukraine ကီၢ်အဆၢကတီၢ်န့ၣ်လီၤ. အဃိသတးဒီးန့ၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် Romania သနာ်က့ ဘၣ်သူဝဲဒၣ်အကဘီယူၤဒုးသုး လဲၤထီၣ်လူၤဝဲဒၣ် Russia အ drone တဘ့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်လၢ Romania အတၢ်ဒီသဒၢဝဲၤကျိၤပာ်ဖျါထီၣ်ဝဲဒၣ် လၢဖဲ Russia ဒုးဝဲဒၣ် Ukraine အခါန့ၣ်ဒီး အ drone တဘ့ၣ် ဟဲနုာ်လီၤဝဲဒၣ်လၢ Romania အကီၢ်ပူၤ ကဘၣ်ဝဲဒၣ်ဖဲလါထီၣ် 13 သီလၢ Romania အနီၣ်ထိၣ် ဟါခီလီၤ 6 နၣ်ရံၣ် 5 မံးနံး တဲဝဲဒၣ်တၢ်ဂ့ၢ်တၢ်ကျိၤတဘျီညါအံၤန့ၣ် ကဲထီၣ်ဝဲဒၣ်အသး ဖဲစှၤသီ ဖဲအပူၤကွံာ်န့ၣ်ဒီး တဲဝဲဒၣ်လၢ Poland အကီၢ်သနာ်က့ Russia အ drone လဲၤနုာ်လီၤလၢအသုဝဲသ့ၣ်တဖၣ်အကီၢ်ပူၤ ဒီးဘၣ်တၢ်ခးလီၤတဲာ်ကွံာ်ဝဲဒၣ် ဖဲနွံစးထီၣ်ဖဲအပူၤကွံာ်တနွံစ့ၢ်ကီးန့ၣ်လီၤ. အခီပညီန့ၣ် တချုးလၢ Romania ဘၣ်ဒံးဘၣ်န့ၣ် Poland ဘၣ်ဆိ Poland ဘၣ်န့ၣ် လဲၤထီၣ်ယူၤဒီးခးလီၤတဲာ်ကွံာ်ဝဲဒၣ် Russia အ drone န့ၣ် ဝံၤဘျီန့ၣ် ဆိကမိၣ်သးမ့ၢ်ကကတၢၢ်ဖဲ Poland အကီၢ်ဧါ မ့ၢ်ဝဲလဲၣ်ပှၤတဂၤ Romania သနာ်က့ဘျးက့လီၤ. အဝဲအံၤမ့ၢ်ဝဲဒၣ် အဝဲ NATO အကီၢ်ခံဘ့ၣ်လၢာ်လီၤ. ကဲဝဲဒၣ် NATO အ member, Poland ဒီးအိၣ်လၢ NATO, Romania ဒီးအိၣ်လၢ NATO စ့ၢ်ကီးလီၤ. တၢ်ကစီၣ်ကွဲးကဒီးဝဲဒၣ် တဲဝဲ တၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ဒီသဒၢဝဲၤကျိၤလၢ Romania တကပၤန့ၣ်ဒီး အဝဲတဲဝဲဒၣ်လၢ ဘၣ်သူဝဲဒၣ်ကဘီယူၤဒုးသုး F-16 ခံဘ့ၣ် လဲၤထီၣ်ယူၤသဃဲၤဝဲဒၣ်ဒီး Russia အ drone လၢ တၢ်ဖီခိၣ်န့ၣ်ကိးဝဲဒၣ် Dobruja အတၢ်လီၢ် တဲဝဲဒၣ်လၢဘူးကခးဝဲဒၣ် drone တဘ့ၣ်အံၤဃီ, ဘၣ်ဆၣ်သနာ်က့န့ၣ်ဒီး လၢခံဘျီန့ၣ် drone န့ၣ် တဲဝဲဒၣ်ဟးထီၣ်ကွံာ်ဝဲဒၣ်လၢ Romania အမူကပိာ်လိၤန့ၣ်လီၤ. တၢ်ကစီၣ်ကွဲးကဒီးဝဲတဲဝဲဒၣ် drone တဘ့ၣ်အံၤန့ၣ် Russia အ drone တဘ့ၣ်အံၤ ဟဲယူၤလီၤနုာ်ဝဲဒၣ်လၢ Romania အကီၢ်ပူၤလၢအမူကပိာ်လိၤန့ၣ် ယံာ်ဝဲဒၣ်အမံးနံး 50 ညါ ပှၤတဂၤ, ပှၤတဂၤဧၢ, မံးနံး 50 ဧါ မ့မ့ၢ်တၢ်တမံၤတၢ်တလၣ်ဒ်တၢ်မၤတၢ်န့ၢ်ဝဲကိးမံၤကိးက့ တမ့ၢ်အစဲးကး 50 ဘၣ်နၤဧၢ, တဲဝဲဒၣ် ประมาณ 50 นาที ဝံၤဘျီမးန့ၣ်ဒီး အဝဲယူၤဟးထီၣ်ကွံာ်ဝဲဒၣ်လၢ Romania အမူကပိာ်လိၤ, ဘူးလီၤဝဲဒၣ်အသးဒီးဝ့ၢ် Pardina န့ၣ်လီၤ. ဝံၤဘျီန့ၣ်ဒီး အဝဲခိၣ်လိၤကဒါက့ၤဝဲဒၣ်လၢ Ukraine အကီၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဒီးလၢ Russia တကပၤဒုး တပာ်ဖျါထီၣ်အတၢ်ပာ်သးနီတမံၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲ တဲဝဲဒၣ်လၢကဘီယူၤ F-16 န့ၣ် ထံၣ်ဝဲဒၣ် drone တဘ့ၣ်အံၤ လၢ radar က့ၤ နကွၢ်လၢမဲာ်ချံမးနထံၣ်ဒံး တဲဝဲဒၣ်ဟဲယူၤဘူးအီၤတဘူးအီၤန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢပှၤနီၣ်ကဘီယူၤ F-16 န့ၣ်ဒုး ဒိးန့ၢ်ဘၣ်တၢ်ကလုၢ်လၢတဲဝဲဒၣ်ခးလီၤတဲာ်ကွံာ်တခီ, ဘၣ်ဆၣ်သနာ်က့ တဲဝဲဒၣ်လၢ အသုဝဲသ့ၣ်န့ၣ် တခးဝဲဒၣ် drone တဘ့ၣ်အံၤဘၣ်. တခးဝဲဒၣ်ဘၣ်န့ၣ် ခီဖျိလၢတဲဝဲကကအံၤ တယာ်ဝဲဒၣ်လၢ drone တဘ့ၣ်န့ၣ် တဒုးကဲထီၣ်တၢ်ကီတၢ်ခဲလၢ Romania အထံကီၢ်နီတမံၤဘၣ်အဃိန့ၣ်ဒီး အသုဝဲသ့ၣ်တဖၣ်တခးဝဲဒၣ်ဘၣ်တဲဝဲ. ဝံၤဘျီန့ၣ် Romania အတၢ်ဒီသဒၢဝဲၤကျိၤထီဒါဝဲဒၣ် Russia အတၢ်မၤတဘျီညါအံၤ မ့ၢ်ဝဲဒၣ်တၢ်ဖံးတၢ်မၤတခါ လၢတအိၣ်ဒီးတၢ်ဟံးမူဟံးဒါ တဟံးတၢ်ဂိၤနီတမံၤဘၣ်. အဃိသတးဒီးန့ၣ် တၢ်ကဲထီၣ်သးဒ်အံၤန့ၣ်ဒီး မ့ၢ်စ့ၢ်ကီးဝဲဒၣ်တၢ်တၤတၢ်ဒီး Romania အထံအကီၢ် ဘၣ်ဃးဒီး မ့ၢ်တဲတၢ်တမံၤတၢ်တလၣ်န့ၣ် တဲဝဲဒၣ်မၤသးဒ်သိးဒီး အဲၣ်ဒိးမၤကွၢ်ဝဲ Romania န့ၣ် မ့ၢ်အအိၣ်ဒီး အတၢ်သးပ့ၤဆှါထဲလဲၣ်န့ၣ်လီၤ. အဃိသတးဒီး တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ် တၢ်လီၤဘၣ်ယိၣ်တခါ လၢပီၣ်လဲၣ်သူအ area ဟီၣ်ကဝီၤဖဲန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် တဲဝဲဒၣ် တၢ်ဒီသဒၢဝဲၤကျိၤလၢ Romania ပာ်ဖျါထီၣ်ကဒီးဝဲဒၣ်ကကအံၤ တဲဝဲဒၣ် เหตุการณ์นี้แสดงให้เห็นถึงการขาดความเคารพต่อบรรทัดฐานของกฎหมายระหว่างประเทศของรัสเซีย တဲဝဲဒၣ်လၢတၢ်လုၢ်သ့ၣ်ခါပတာ် တၢ်ဟဲယူၤနုာ်ဝဲဒၣ်လၢ Romania အကီၢ်အံၤန့ၣ် မ့ၢ်ဝဲဒၣ်တၢ်တယူးယီၣ်ပာ်ကဲထံကီၢ်တဘ့ၣ်ဒီးတဘ့ၣ်အတၢ်သိၣ်တၢ်သီဘၣ်န့ၣ်လီၤ. အဝဲတၢ်လၢ Russia ဒၣ်န့ၣ် တဲနာ်က့အဘ့ၣ်တဆါဘၣ်, ကဲထံကီၢ်ဒိၣ်တဘ့ၣ်လၢ တမ့ၢ်ထံကီၢ်ဒိၣ်လၢအသးဂ့ၤဘၣ်မး တဲညီလိၤလိၤ, မ့မ့ၢ်ထံကီၢ်ဒိၣ်ဒီးအသးဂ့ၤန့ၣ်ဒုး တဘၣ်မ့ၢ်မၤသးကအံၤဘၣ်. နကီၢ်ဖးလဲၢ်ဖးထီကတၢၢ်လၢဟီၣ်ခိၣ်ချၢလံ, နကမၤဒီးမတၤဒုလဲၣ် ယကတဲနၤ, နကအီၣ်ကတူၢ်အီၣ်ကလီၤညီဟီၣ်ခိၣ်ဒီတဖျၢၣ်န့ၣ် နကပၢတဂၤလၢ်. အဃိသတးဒီးန့ၣ်ဒီး တၢ်တခါအံၤန့ၣ်ဒုး ယကနၣ်တၢ်တဘၣ်လၢၤဘၣ်. နီၢ်ကီၢ်န့ၣ် တဒၣ်နကီၢ်တဘီၣ်န့ၣ်ညါ ဒီးဘၣ်ဒ်သိး နကမၤက့ၤမတၤဒုလဲၣ်. ဝံၤဘျီန့ၣ်ဒီး Romania စံးကဒီးဝဲတဲဝဲဒၣ် Russia အတၢ်ဟူးတၢ်ဂဲၤတဘျီညါအံၤ မ့ၢ်တၢ်လၢအလီၤဘၣ်ယိၣ် လီၤပျံၤ လၢပှၤ Romania သ့ၣ်တဖၣ် အထံဖိကီၢ်ဖိအဂီၢ် ဒီးတကးဒံးစ့ၢ်ကီးဘၣ် ကဲထီၣ်စ့ၢ်ကီးတၢ်ဘၣ်ယိၣ်လၢ NATO အကီၢ်သ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ထံဂုၤကီၢ်ဂၤဝဲၤကျိၤလၢ Romania အကီၢ် ကိးထံၣ်ဝဲဒၣ် Russia အမီၤသီလၢအအိၣ်ဝဲဒၣ်လၢ Romania အကီၢ်တပျၢ်ဃီလီၤ. အဝဲ Russia အမီၤသီလၢအအိၣ်ဝဲဒၣ်လၢ Romania အကီၢ်န့ၣ် အမံၤလၢ Vladimir Lipayev ဒီးပှၤသ့ၣ်တဖၣ်အမံၤလၢ Vladimir ရၤလဲၣ်နၤ, Putin နာ်က့အမံၤလၢ Vladimir က့ၤ, Ukraine အကီၢ်ခိၣ်တနာ်က့ Vladimir က့ၤ, မၤတဘၣ်ဘၣ်, ဘၣ်ဒီးမံၤတဖျၢၣ်အံၤ အခီပညီကဖးက့ၤညါ ယဆိကမိၣ်သး, ယုၢ်ဘျ့ၣ်ဘျံးဝဲဒၣ်ထဲမံၤတဖျၢၣ်န့ၣ် အမံၤလဲၣ်လဲၣ်, ကိးထံၣ်ဝဲဒၣ်ဖဲလါထီၣ် 14 သီ ဖဲအပူၤကွံာ် ထီဒါဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်, ဘၣ်ဆၣ်သနာ်က့ဒီးလၢအဝဲ Russia အမီၤသီလၢအအိၣ်လၢ Romania အကီၢ်န့ၣ် အဝဲတဲဝဲဒၣ်လၢ ปฏิเสธข้อกล่าวหาของโรมาเนีย และเรียกเหตุการณ์นี้ว่าเป็นการยั่วยุอีกครั้งหนึ่งของรัฐบาลยูเครน အဝဲသမၢ တတူၢ်လိာ်ဝဲဒၣ် Romania အတၢ်ကတိၤထီဒါသ့ၣ်တဖၣ်ဘၣ်, ဒီးတကးဒံးဘၣ် အဝဲလဲၤဆီၣ်နၢၤဝဲဒၣ်လၢ Ukraine အပဒိၣ်ဃီ, တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ် Ukraine အပဒိၣ် အတၢ်ထိၣ်ဂဲၤထီၣ် Russia အတၢ်သးထီၣ်အကျဲတဘိစ့ၢ်ကီးန့ၣ်လီၤ. မၤကးဝဲဒၣ်ကၢ်န့ၣ်ဒီး န drone န့ၣ်လဲၤနုာ်လီၤလၢပှၤကီၢ်ပူၤဒီး ပှၤကိးပှၤသိၣ်က့ၤသီက့ၤနၤ ပှၤဟ့ၣ်ပလီၢ်နၤ ကနၣ်ဝဲတဘၣ်ဝဲလဲၤဆီၣ်ဝဲလၢ Ukraine ဃီ, တၢ်ကစီၣ်ကွဲးကဒီးဝဲဒၣ်ကကအံၤ Kaja Kallas အဝဲမ့ၢ်ဝဲဒၣ်ပှၤဘၣ်မူဘၣ်ဒါ ဖးဒိၣ်တဂၤ လၢ Europe တကပၤ, အဝဲကတိၤထီဒါစ့ၢ်ကီးဝဲဒၣ် Russia လၢအဝဲဟဲယူၤနုာ်ဃီၤဝဲဒၣ်လၢ Romania အကီၢ် အ drone မ့ၢ်နီၤ ဟဲယူၤနုာ်ဝဲဒၣ်လၢ Romania အကီၢ် တဲဝဲဒၣ်လၢ การละเมิดอธิปไตยของประเทศ สมาชิกสหภาพยุโรปที่ยอมรับไม่ได้อีกครั้ง အဝဲအံၤတဲဝဲဒၣ်မ့ၢ်ဝဲတၢ်တယူးယီၣ်ပာ်ကဲ NATO Europe သ့ၣ်တဖၣ်အထံအကီၢ်ဘၣ်တဘျီကဒီးန့ၣ်လီၤ. တိခိၣ်တဘျီလၢ Poland ခံဘျီတဘျီန့ၣ်လၢ Romania အဃိသတးဒီးတဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်တယူးယီၣ်ပာ်ကဲ NATO အထံအကီၢ်ဘၣ်န့ၣ်လီၤ. ဝံၤဘျီဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ Ukraine အကီၢ်ခိၣ် Volodymyr Zelensky အဝဲတဲဝဲဒၣ်ကကအံၤ Romania အသုးဘၣ်ကရီယူၤထီၣ်ဝဲဒၣ်လၢအချ့ ဒ်သိးဒီးကဟ့ၣ်ပလီၢ်ဝဲဒၣ် Russia အ drone လၢအဟဲယူၤနုာ်ဃီၤလၢအသုးဝဲသ့ၣ်တဖၣ်အကီၢ် အဃိသတးဒီးန့ၣ် တဲဝဲဒၣ်ဒ်သိးဒီးသးသ့ၣ်ညါဘၣ်အသိး အဝဲန့ၣ် Ukraine အကီၢ်ခိၣ်နီၤ တဲဝဲဒၣ်ဒ်သိးဒီးသးသ့ၣ်ညါဘၣ်အသိးန့ၣ် drone တဘ့ၣ်န့ၣ် လဲၤယူၤနုာ်ဃီၤဝဲဒၣ်လၢ Romania အကီၢ်ပူၤန့ၣ် အကံလိ 10 ညါတဲဝဲဒၣ် ပှၤတဂၤ အကံလိ 10 ဒီးအိၣ်ဝဲဒၣ်လၢ Romania အမူကပိာ်လိၤန့ၣ် ယံာ်ဝဲဒၣ်အမံးနံး 50 န့ၣ်လီၤ. ပှၤတဂၤဧၢ တၢ်တခါတမ့ၢ်တၢ်ဒိးကွဲးလၢၤဘၣ်. အန့ၣ်တဘ့ၣ်လီၤနီၤ ဟဲယူၤနုာ်ဃီၤအကံလိ 10 ဝံၤဘျီန့ၣ်ဒီးအိၣ်လၢ Romania အကီၢ်ဖီခိၣ်န့ၣ် အမံးနံး 50 မ့ၢ်ဟဲယူၤဘၣ်ဖုးအဘ့ၣ် 100 အိၣ်မံးနံး 50 ဒ်နကီၢ်ကဲၤထီၣ်တဘျုးက့ၤဝဲန့ၣ် အဃိသတးဒီးတၢ်တခါအံၤမ့ၢ်တၢ်လီၤဘၣ်ယိၣ်အီၤ ပှၤတဂၤဧၢ. တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် Ukraine အကီၢ်ခိၣ် Zelensky န့ၣ် အဝဲဃ့ထီၣ်ကဒီးဝဲဒၣ်တဘျီ လၢထံဂုၤကီၢ်ဂၤသ့ၣ်တဖၣ်န့ၣ် က sanction boycott Russia ဝံၤဘျီန့ၣ် တဲဝဲဒၣ်ပကဖီၣ်လိာ်သးစု ပကဒီသဒၢသကိးတၢ်အၢတၢ်သီလၢ Russia ဟူးဂဲၤဝဲဒၣ်သ့ၣ်တဖၣ်အံၤ ဆူမဲာ်ညါ ဆူၣ်ဆူၣ်ကိၤကိၤကဒီးန့ၣ်လီၤ. အဝဲန့ၣ်ဒီး တဲဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ်လၢ อย่ารอให้ขีปนาวุธหลายสิบลูกเกิดขึ้นก่อนตัดสินใจขั้นสุดท้าย တဲဝဲဒၣ်လၢပတဘၣ်ခိးလၢ အဝဲ Russia အကျိဖးဒိၣ်သ့ၣ်တဖၣ်ဟဲလီၤတဲာ်လၢသုကီၢ်ပူၤဝံၤမး သုကအိၣ်ဒီးတၢ်ဆၢတဲာ်န့ၣ်ဒုးတသ့လၢၤဘၣ်. အဝဲန့ၣ် Zelensky လၢ Ukraine ကီၢ်ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးယဆိကမိၣ်သးအဝဲန့ၣ်ဒုး ယိၤတဲဝဲဒၣ်လၢ อย่างเชิง တၢ်လၢ อย่างเชิง န့ၣ် စမ်းပြကွၢ် မ့မ့ၢ်တၢ်တမံၤတၢ်တလၢ်န့ၣ် မ့မ့ၢ်လၢပှၤကလဲၤထိလိာ်သး ဟ့ၣ်တၢ်ဒိ ပှၤတဂၤအံၤမ့ၢ်ထိသ့တသ့န့ၣ် လဲၤဂီၤပၠးကွၢ် ဃဲဃဲဃဲကလးထံၣ် အဝဲမ့ၢ်ဟူးထီၣ်ဂဲၤကလံၣ်ပၣ်ကဝ့ၤန့ၣ် နကနၣ်အီၣ်တနၢၤဘၣ်ဒီး အဝဲဘျံးလီၤ. အဃိသတးဒီးတၢ်တခါအံၤန့ၣ် တနီၤနီၤတဲဝဲဒၣ်မၤသးဒ်သိးဒီး Russia န့ၣ် ဆဲးတိပၠးကွၢ် NATO အကီၢ် မ့ၢ် NATO အတၢ်ဟူးတၢ်ဂဲၤအဂံၢ်အဘါအိၣ်ထဲလဲၣ် ကကန့ၣ်မး အဲၣ်ဒိးသ့ၣ်ညါပၠးကွၢ်ဝဲ. အဃိသတးဒီး ယဆိကမိၣ်မ့ၢ်တုၤလၢအတၢ်ဟူးတၢ်ဂဲၤအိၣ်ကါအံၤန့ၣ် ပှၤဝဲန့ၣ် အမိၢ်အတၢ်ကူၣ်ထီၣ်တလိၤလၢၤဘၣ် တၢ်လၢ Russia အံၤ တၢ်ယဲယတဲပာ်စၢၤတဘျုးဘျီလံ အမၤ Ukraine မ့ၢ်န့ၢ်န့ၣ် တမ့ၢ်လၢအကပတုာ်ထဲ Ukraine ဘၣ်. ပှၤဝဲန့ၣ် အတၢ်တိာ်ပာ်ဖးဒိၣ်အိၣ် ကဟဲလီၤ ဟဲလီၤဟဲလီၤဘၣ်တဘၣ်ကတုၤလၢ မုၢ်ထီၣ်ခၢၣ်သး ယဆိကမိၣ်ယကန့ၣ် တၢ်ဘၣ်ယိၣ်အိၣ်ပှၤဝဲအံၤန့ၣ်. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.